Hello ဟါလၢအဂ့ၤတဘျီကဒီး ဒီပုၢ်ဝဲၢ် မဲာ်တရံးဟံၣ်ခိၣ်ဒီး ကဒုးကွၢ်ဒီပုၢ်ဝဲၢ်လၢ ကီၤလၤတၢ်ဃံတၢ်လၤ က့နွံတကပၤ လၢတၢ်ချၢဃံလ့တကပၤ အဝဲဒၣ်ယအိၣ်ဝဲဖဲ ဖိစါယါဂ့ၤထီၣ်တစဲးဖိအလီၢ် အဝဲဒၣ်တမ့ၢ်တၢ်နီတမံၤဘၣ် အိၣ်ဒီးတၢ် ကစီၣ်ဒုးတမ့ၢ်ဘၣ်နီၤ တၢ်တခါအံၤ ယအဲၣ်ဒိးတဲလၢတၢ်ဒုးပလီၢ်နီၤ ဘၣ်မတၤဒ်လဲၣ် ယမ့ၢ်စ့ၢ်ကီး ယိၤကိးဒၣ်လၢ အစီမီတဂၤစ့ၢ်ကီးနီၤ ပကတဲမးလၢဆူၣ်ချ့ အဝဲၤကျိၤအပှၤမုၢ်သးမၤကလီလၢဒူပူၤသဝီပူၤနီၤ တနံၤညါဃီဒီး ယဟဲလီၤဘါတၢ်လၢ မဲာ်တရံးအတြီၢ်ဒီး ပနၢ်ဟူ ပှၤဘၣ်မူဘၣ်ဒါကတိၤလီၤဝဲဒၣ်န့ၣ် မ့ၢ်တၢ်လီၤပျံၤဒိၣ်မးနီၤ မဲာ်တရံးနီၤ တၢ်ညၣ်ဂိဃါမစိၤအစုၣ်လၢကိးဝဲဒၣ် ไข้เลือดออก နီၤ တခါန့ၣ် အဝဲဒၣ်ကုၢ်ထီၣ်ဝဲဒၣ်လၢမဲာ်တရံးဟံၣ်ကီၢ်လ့ၤ ဒီးပှၤလၢတသ့ၣ်ညါဘၣ်သ့ၣ်တဖၣ် လဲၤပှ့ၤအီၣ်ဝဲကသံၣ် ယိၤကိးဝဲဒၣ်လၢ ยาชุด န့ၣ် အီၣ်ဝဲဒၣ်ဒီးအတၢ်တဲာ်လီၤသးဒီးအတၢ်ဆါဘၣ်ဒီး ကဲထီၣ်ဝဲဒၣ်တုၤလၢ ဘၣ်က့ၤလၢတၢ်သွၣ်ခိၣ်န့ၣ်လီၤ. ပကတဲမးဒ်န့ၣ်နီၤ လီၤပျံၤဒိၣ်မးလီၤ. နဘၣ်လဲၤလၢကသံၣ်သရၣ်လၢတၢ်ဆါဟံၣ်န့ၣ် ပှၤကမၤကွၢ်န့ၢ်ဝဲဒၣ် နသွံၣ်နီၤ ပှၤကမၤကွၢ်နသွံၣ်နထံဝံၤဘျီဒီး ပှၤကက့ၤခးအီၤ က့ၤကၠီၤဝဲဒၣ်လၢ ห้องแล็บ န့ၣ်မးန့ၣ် နကသ့ၣ်ညါပကိးမးလၢ မစိၤစုၣ်တကလုာ် ပကိးလၢတိာ်ကွ့ တၢ်ဆါတိာ်ကွ့နီၤ အဝဲဒၣ်န့ၣ်ကဲထီၣ်သးလၢပစိၤကံၣ်ဃ့တဒူၣ်လၢအ့ၣ်တၢ်လၢမုၢ်ဆါခီ ဒီး တၢ်လၢပစိၤတဒူၣ်န့ၣ် အဝဲဒၣ် အမိၢ်လီၤအ့ၣ်တၢ်န့ၣ် ကဲထီၣ်အစုၣ် အဖါန့ၣ် အစုၣ်တအိၣ်ဘၣ်တဲဝဲဒၣ်နီၤ တၢ်ကဟံးဃာ်တၢ်ဆူးတၢ်ဆါဃါလၢအကိာ်ပူၤန့ၣ်တအိၣ်ဘၣ် ဟ့ၣ်တၢ်ဒိပှၤတဂၤဘၣ်လီၤ မစိၤတဘ့ၣ်လဲၤအ့ၣ်အီၤ ဟးက့ၤဒီးကအိၣ်ဝဲတသီခံသီဘျီဒီး ကဒၢထီၣ်ကဖိထီၣ်ဃါထီၣ်ဝဲဒၣ် မ့ၢ်လဲၤအ့ၣ်ကဒီးနဖိနလံၤလၢန့ၣ်တဂၤ ဒီးပှၤလၢနဒၢးခိၣ်ဒၢးဃၢၤသ့ၣ်တဖၣ်န့ၣ် အဝဲကကဲထီၣ်ဝဲတၢ်ဆူးတၢ်ဆါနးဒိၣ်မး လီၤပျံၤဒိၣ်မးနီၤ ယိၤကိးဝဲဒၣ်လၢ ไข้เลือดออก န့ၣ်နီၤ နာ်က့ခီန့ၣ် အမံၤနီၢ်ကီၢ်ကၢ်န့ၣ် ကိးဝဲဒၣ်လၢ dengue နီၤ အိၣ်ဝဲဒၣ်လွံၢ်ကလုာ်နီၤ အိၣ်ဝဲဒၣ်လွံၢ်ကလုာ်လွံၢ်မျိုးညါ လီၤပျံၤဒိၣ်မး နာ်က့ခီန့ၣ် ယကတဲလၢအရိအရိနီၤ ခါအံၤန့ၣ် ဘၣ်ဝဲဒၣ်လၢအဂုၤထီၣ်ကသီထီၣ်ဝဲဒၣ်လၢ ထံဆၢကီၢ်ဆၢနီၤ ဒီးလၢပဟံၣ်ပူၤဃီပူၤဘၣ်မတၤလဲၣ် ထံအိၣ်တအၢၣ်နီၤ ခံနီၤသ့ၣ်တဖၣ် ကကဲထီၣ်သး သနာ်က့ အစုၣ်မ့ၢ်တအိၣ်ဘၣ် မ့ၢ်တအ့ၣ်ဘၣ်ပှၤ လၢအိၣ်ဒီးတၢ်ဆါဃါတခါဘၣ်န့ၣ် ကလဲၤဘၣ်ကးနၤဒီးတညီက့ဘၣ်နီၤ ပတတဲလၢ malaria ဘၣ် လၢ malaria န့ၣ် ပသ့ၣ်ညါလံ တၢ်ဂ့ၢ်တခါလီၤပျံၤလီၤဖုးဝဲဒၣ်ဘၣ်ဃးလၢ ไข้เลือดออก အတၢ်ဆူးတၢ်ဆါ လၢ အဝဲဒၣ်ကဲထီၣ်ဝဲသးလၢမဲာ်တရံးန့ၣ်နီၤ အဝဲ အါထီၣ်ဝဲသးဒိၣ်မး မ့ၢ်ဒ်သိးလၢကစၢၢ်ခိၣ်န့ၣ် မၤဒီးလၢ malaria တကပၤနီၤ လၢ သဝီလွံၢ်မူစံး လၢထံခိၣ်ခံမဲာ်ညါတဒူၣ်န့ၣ် ဘၣ်ဝဲဒၣ် ဒီတဟံၣ်န့ၣ်ဒီးပှၤတဒူၣ်န့ၣ် သနာ်က့ ကသံၣ်သရၣ်လဲၤ control ဝဲဒၣ်န့ၣ်လံ ခါအံၤန့ၣ် တၢ်လီၤပျံၤလီၤဖုးလၢအမ့ၢ်ပစိၤအစုၣ်အဃါ တၢ်ဆါတိာ်ကွ့တခါအံၤ မ့ၢ်တၢ်လၢအသံန့ၢ်ပှၤညီကၣ်စံးန့ၣ်လီၤနီၤ. အဃိသတးန့ၣ် ပအိၣ်လၢပဒၢးပလီၢ် တၢ်လၢအဂ့ၤကတၢၢ်တၢ်ဒီသဒၢန့ၣ် တဘၣ်ဒုးအ့ၣ်နသးလၢမစိၤတဂ့ၤ ထဲထံန့ၣ်လီၤ. နကမံလၢပ့ၢ်ပိာ်ပူၤဧါ နကမၤဒ်လဲၣ် နကဖှူကသံၣ်ကပၤသနာ်က့ တၢ်လၢအရ့ဒိၣ်န့ၣ်မ့ၢ်ဝဲ မ်သုတအ့ၣ်နၤတဂ့ၤ ယန့ၣ် မ့ၢ်တၢ်လၢ အဂ့ၤတၢ်ဒီသဒၢလၢအဂ့ၤကတၢၢ်န့ၣ်လီၤ. ကိးဝဲဒၣ်လၢ virus နီၤ dengue န့ၣ် နာ်က့ဃီဒီး အလီၢ်ဒိၣ်မးလီၤ လၢပကအိၣ်ဒီးတၢ်ပလီၢ်ပဒီပဖိမုၣ်ဖိခွါသ့ၣ်တဖၣ် တၢ်တဒူၣ်နမၤကွၢ်အတၢ်ဆါ အဃါန့ၣ်ဖျါကီဒိၣ်မး နဘၣ်လဲၤလၢတၢ်ဆါဟံၣ် ပှၤကဘၣ်ထုးထီၣ်နသွံၣ်ကနၤ ဒီးအကသံၣ်တအိၣ်ဘၣ် ไม่มียารักษา နီၤ. အဃိသတးန့ၣ် နလိၤမ့ၢ်ကိၢ် နကဘၣ်အီၣ်ကသံၣ် လိၤကိၢ်န့ၣ် နတၢ်မ့ၢ်ကိၢ်ဒိၣ်န့ၣ် နကဘၣ်ထူးသးန့ၣ် အကသံၣ်ကသီန့ၣ် မ့ၢ်ဝဲဒၣ်အံသၣ်ဘၢဒီးတၢ်ဆၢထံသ့ၣ်တဖၣ်န့ၣ်လီၤ. နကဘၣ်ယါဘျါအီၤဒ်န့ၣ်လီၤ. မ့မ့ၢ်အကသံၣ်လၢကါဃၢၤန့ၣ် ကသံၣ်သရၣ်ဃုဝဲဒၣ်တဘၣ်ဒံးဘၣ်နီၤ. ဒီးလီၤပျံၤတုၤလၢသံန့ၢ်နကစၢ်စ့ၢ်ကီးန့ၣ်လီၤနီၤ. OK နီၤ ယကတဲအါထီၣ်စဲးဖိဒီပုၢ်ဝဲၢ်လၢအဝဲဒၣ် အပတီၢ်လၢ အကကဲထီၣ်တၢ်ဆါအစုၣ်အပျၢ်ဒီးကမၤဟးဂီၤနက့ၢ်နဂီၤ ကမၤဆိးက့ဆါဘီနၤန့ၣ် အိၣ်ဝဲဒၣ် ယိၤတဲဝဲဒၣ် สี่ระยะ နီၤ အခီပညီလွံၢ်ပတီၢ် တၢတပတီၢ်န့ၣ် အဝဲကုၢ်ထီၣ်သး ระยะฟักตัว နီၤ အဝဲဒၣ်န့ၣ် ကစးထီၣ် မ့ၢ်အ့ၣ်နၤ တၢ်စုၣ်တၢ်ပျၢ်မ့ၢ်နုာ်လီၤတဘျီန့ၣ် 4 သီတုၤလၢသီ 10 န့ၣ် နတသ့ၣ်ညါဘၣ်. မ့ၢ်နဘၣ်မတၤဒ်လဲၣ် နလိၤကဘှံး ယီၢ်ကဘှံး နကလီကရဲ အကဲထီၣ်သးသ့. ခံပတီၢ်ပတီၢ်န့ၣ် မ့ၢ်ဝဲတၢ်ကိၢ်ထီၣ်ဒိၣ် အဝဲဒၣ်န့ၣ်တုၤလၢ 40 နီၤ တၢ်ကိၢ်ထီၣ်တုၤလၢ 40 အဝဲန့ၣ်ကကဲထီၣ်သးဖဲလၢ အဆါ တၢ်ဆါဃါဘၣ်နၤ 2 သီတုၤလၢ 7 သီ, ဒီးအဝဲဒၣ်န့ၣ် နခိၣ်သၣ်ဃံကထါဒီးနမဲာ်တကွီၤပူၤန့ၣ် ကက့ၤကဆါဝဲဒၣ်နကွၢ်တၢ်တမုာ်ဘၣ်, ဒီးနစုကမဲာ်ခီၣ်ကမဲာ်န့ၣ် ကဆါဝဲဒီးနလိၤနယီန့ၣ်ဒီတဂၤညါ ဘၣ်ကတၢၢ်တခါန့ၣ် ယိၤကိးဒၣ် ระยะวิกฤต နီၤ, တၢ်လၢ วิกฤต ဒီး ခီပညီချုးခံနီၤသးပတီၢ်လီၤ အဝဲဒၣ်န့ၣ်ဒုး ကဘၣ်အိၣ်ဝဲဒၣ်လၢကသံၣ်သရၣ်အတၢ်ယါဘျါအပူၤလီၤ အစုပူၤလီၤ. ဒီးကသံၣ်လၢကမၤထုးလီၤနတၢ်ကိၢ်န့ၣ် မ့ၢ်ဒၣ်အံသၣ်ထံလၢပှၤကကွၢ်နၤဘူးဘူးတံၢ်တံၢ် ဒီးပှၤကဟ့ၣ်ဒုးအီၣ်နကသံၣ်န့ၣ်လီၤ. မ့မ့ၢ်ဝံၤ နဘၣ်တၢ်ယါဘျါနၤ မ့ၢ်လီၤတံၢ်လီၤဆဲးတဘျီန့ၣ် ယိၤသူတၢ်ကတိၤကိးဝဲဒၣ်လၢ ระยะฟื้นตัว နီၤ, အခီပညီနတၢ်အိၣ်ဆူၣ်အိၣ်ချ့ကဂ့ၤထီၣ်က့ၤ, ဒီးနတၢ်ကိၢ်န့ၣ်ကလီၤမၢ်ဒီးနအီၣ်မ့ၤအီထံန့ၣ် ကဝံၣ်ထီၣ်က့ၤဝဲ. သနာ်က့ပတထံၣ်ဆိဘၣ်, တထံၣ်ဆိဘၣ် တနီၤနီၤန့ၣ် တုၤလၢလီၤလၢကဖုဘျီဃီန့ၣ် အ့ၣ်ဆါလီၤလၢအသွံၣ်ဒံးဧါနီၤ, မ့ၢ်တလီၤလၢကဖုဘၣ်န့ၣ် အဝဲဒၣ်တၢ်ကိၢ်ထီၣ်ဒိၣ်တလၢန့ၣ် နသွံၣ်ကျိၤဖိတဲနဲသ့ၣ်တဖၣ်န့ၣ် သ့ၣ်ဖး, သ့ၣ်ဖးတဘျီဃီန့ၣ် ကဖျါထီၣ်ဝဲလၢနလိၤနယီဒီတဂၤညါ, ဒီးတနီၤနီၤန့ၣ် ခိၣ်နူာ်ဘၣ်ဒိဒီးဟးဂီၤဝဲဒၣ်န့ၣ်လီၤ. မ့ၢ်တၢ်ဆါတခါလၢအလီၤပျံၤအကသံၣ်တအိၣ်ဘၣ်, ဘၣ်ဆၣ်သနာ်က့ နမ့ၢ်အိၣ်ဒီးတၢ်ပလီၢ်သူၣ်ပလီၢ်သးလီၤတံၢ်လီၤဆဲး, ဒီးနမ့ၢ်ကွၢ်ထွဲလီၤနတၢ်အိၣ်မူ ဒီးယါဘျါအီၤဒ်သိးလၢတၢ်ဆါလၢအဘၣ်နၤအသိး, အကသံၣ်တအိၣ်ဘၣ် รักษาตามอาการ ယိၤတဲဝဲဒၣ်နီၤ. အဃိသတးန့ၣ် ဖးကီညါန့ၣ် တၢ်လီၤပျံၤတဘၢဘၢညါ ကသံၣ်တအိၣ်ဒီး ဒီပုၢ်ဝဲၢ်တယာ်တဘၣ်ယဘၣ်နီၤ, အိၣ်ဝဲအံသၣ်ထံ ကဘၣ်မၤလီၤထုးတၢ်ကိၢ်နီၤ, နကအီၣ်တၢ်ဆၢထံ ပကဘၣ်ဆွါလိၤ ကန့ၣ် လီၤပျံၤဒိၣ်လၢဖိသၣ်နီၤ. ဒီးယထံၣ်ဘၣ်လံနီၤ လၢဒူပူၤသဝီပူၤ သဝီပူၤသ့ၣ်တဖၣ်ဘၣ်ဝဲဒၣ်ဒီး အဝဲဘၣ်လဲၤအိၣ်တီၢ်ဝဲဒၣ်လၢတၢ်ဆါဟံၣ် အခီပညီသံသးသမူဟးထီၣ်ကွံာ်နီၤ. ဒ်သိးလၢမဲၢ်တရံးအံၤန့ၣ် အိၣ်ဝဲဒၣ်ခံဂၤလၢယသ့ၣ်ညါ အဝဲလဲၤပှ့ၤအီၣ်ဝဲကသံၣ်နီၤ, ပတဲပျးယၤမုၢ်ဂီၤယလီၤ လဲၤပှ့ၤကသံၣ်လၢတၢ်ချၢယါဆူၣ်န့ၣ်နီၤ, တဂ့ၤဘၣ်, နတသ့ၣ်ညါမ့ၢ် နကဘၣ်ဒ့က့ၤဧါ ไข้เลือดออก ဧါန့ၣ် နကဘၣ်လဲၤမၤကွၢ်လၢတၢ်ဆါဟံၣ်, နလဲၤပှ့ၤကြီကသံၣ်လၢတၢ်ချၢန့ၣ် နအီၣ်တဝံၤဘျီန့ၣ် အဝဲတဲာ်လိာ်သးဒီးနတၢ်ဆါ ဒီးဒုးဆူၣ်ထီၣ်ဝဲနတၢ်ဆါဂံၢ်ဘၣ်ဒိက့ၤလၢ နက့ၢ်နဂီၤခဲလၢာ်ခဲဆ့ ဒီးကဲထီၣ်ဝဲဒၣ်လၢတၢ်သံတၢ်ဆါသ့ဝဲဒၣ်န့ၣ်လီၤ. အဃိသတးန့ၣ် မ့ၢ်တၢ်လၢအလီၤပျံၤဒိၣ်မးလီၤ ဒီပုၢ်ဝဲၢ်ကညီဖိသ့ၣ်တဖၣ်နီၤ, ပအိၣ်လၢထံဆၢကီၢ်ဆၢအံၤ အိၣ်ကီၢ်ပယီၤကီၢ်လါဖဲအံၤ ကီၢ်ကၠီၣ်တဲၣ်ဖဲအံၤ လၢကစၢၢ်ခိၣ်မတၤဖဲအံၤ, ဒီးကသံၣ်သရၣ်ဟ့ၣ်ဝဲတၢ်အရ့ဒိၣ်ဒိၣ်မးဒီး အဝဲဒၣ် ခးကသံၣ်ဒ်သိးယတခးန့ၣ်သနီၤ, ခးသံကွံာ်တၢ်မစိၤတဒူၣ်န့ၣ်, အဃိသတးန့ၣ် နာ်က့ခီန့ၣ် တၢ်ဒီသဒၢဂ့ၤကတၢၢ်န့ၣ် လၢပတဘၣ်ပျဲမစိၤအ့ၣ်ပှၤဘၣ်, နာ်က့ခီဒီး ပစံၣ်တပူၤဖျဲးယဘၣ်နီၤ, ယဆၢထၢၣ်တဲဒၣ်အ့ၣ်ယၤတဘ့ၣ်ခံဘ့ၣ်လံ နကွၢ်ယဒဲသံ, အဃိသတးန့ၣ် ပမ့ၢ်ဘၣ်ဆိးက့လၢပတသ့ၣ်ညါဘၣ်န့ၣ် အီၣ်ကြီကသံၣ်တဂ့ၤ လဲၤမၤကွၢ်လၢတၢ်ဆါဟံၣ်လၢ โรงพยาบาล န့ၣ်နီၤ, လီၤတံၢ်လီၤဆဲး, ဒီးပှၤကထုးထီၣ်နသွံၣ်မူမူနီၢ်နီၢ်ဒီး ပှၤကသ့ၣ်ညါဝဲ တၢ်ဆါမ့ၢ်တၢ်မတၤဒုလဲၣ်န့ၣ်လီၤ. OK နီၤ, အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ကညီဖိမ့ၢ်ဝဲဒၣ် တၢ်ဘိးဘၣ်သ့ၣ်ညါဝဲဒၣ်တၢ်ဒီသဒၢတၢ်ဆါ ဒီးတၢ်ဆါတိာ်ကွ့ ပြူထီၣ်ဝဲဒၣ်လၢတၢ်စူၤခးအဆၢကတီၢ်န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.